ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တဂီၤညါယကဟဲပာ်ဖျါထီၣ်ပှၤလၢအဆှၢဃီၤ တၢ်မၤစၢၤအစ့ ဖဲမဟါတနံၤနီၤ, ပှၤတိခိၣ်တဂၤန့ၣ် အဝဲသွီနုာ်ဃီၤဝဲဒၣ်စ့လၢယပၣ်ခီၣ်ပူၤန့ၣ် 56,000, သွီနုာ်ဝဲဒၣ်ခံဘျီ, အနီၢ်ကီၢ်န့ၣ် မ့ၢ်ဆှၢနုာ်ဝဲဒၣ်တဘျီဃီန့ၣ်ဒီး ယကသ့ၣ်ညါမ့ၢ်နီၤ လၢအစ့န့ၣ် ဟဲတုၤလံ, အနီၢ်ကီၢ်န့ၣ် စ့ဟဲတုၤဃဲဃဲလံ, ဘၣ်ဆၣ်နာ်က့ဒီးဆှၢဃီၤဝဲဒၣ် 54,000 ပီၢ်တဘျီဒီး 56,000 ပီၢ်တဘျီ, အဃိသတးန့ၣ် ယတယာ်တဘၣ်ဘၣ်နီၤ. ဘၣ်ဆၣ်နာ်က့တမံၤဂ့ၤတလၢ်ဂ့ၤဒီး စ့န့ၣ်ဟဲတုၤကူလံ, ဒီးစ့ 56,000 အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်တၢ်လီၢ် Milwaukee, Wisconsin ကီၢ်အမဲရကၤ တၢ်သးအိၣ်ဆီၣ်ထွဲမၤစၢၤက့ၤ အပှၤကလုာ်ဘၣ်ကီဘၣ်ခဲ လၢထံလီၢ်ကီၢ်ပူၤ, ပှၤမၤစၢၤတၢ်ဒူၣ်ဖိထၢဖိ 18 ဒူၣ်, ဒီးပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဝါလ့ၣ်နီၤ. အဝဲဒၣ်စ့သ့ၣ်တဖၣ်အံၤန့ၣ် 54,000 န့ၣ် အမၢယသွီနုာ်န့ၢ်အီၤလၢ KTG အ bank account ပူၤ, ဒ်သိးဒီး KTG ကလဲၤမၤစၢၤပှၤဘၣ်ကီဘၣ်ခဲ ပှၤစံၣ်ပယီၤလၢသုးက့ယဲၢ်သ့ၣ်တဖၣ်အဂီၢ်, အဃိသတးဒီးဒ်တၢ်နဲၣ်လီၤအသိးနီၤ ယဆှၢန့ၢ်အီၤလၢ KTG အ bank account ပူၤဝံၤလံနီၤ 54,000, ဒီးအစ့အိၣ်တ့ၢ်က့ၤ 20,000 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢ Milwaukee, Wisconsin အတၢ်ဆီၣ်ထွဲမၤစၢၤ ပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤသ့ၣ်တဖၣ်ပာ်ဖှိၣ်သးခဲလၢာ် ဒူၣ်ဖိထၢဖိ 18 ဒူၣ်, ဒီးပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဝါလ့ၣ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး ဆူမဲာ်ညါကဒီးတဒူၣ်န့ၣ် အံၤတဒူၣ်အံၤနီၤ ပှၤတီခိၣ်ရိၣ်မဲန့ၣ် ပကိးဝဲဒၣ်မံၤလၢကီၢ်ဒိၣ်လါဆှံနီၤ, ကီၢ်ဒိၣ်လါဆှံန့ၣ် အဝဲဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 4817 ဘးဒီး 12 စတၢၣ်နီၤ, ခီဖျိလၢသွီနုာ်ဝဲဒၣ်လၢ bank ပူၤအဃိသတးဒီး စ့န့ၣ် ဟဲဝဲနုာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. နီၤဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်ကညီတဝၢ Green Forest Arkansas နီၤ လၢကီၢ်အမဲရကၤ, အဝဲဒၣ်ပှၤမၤစၢၤတၢ်တိခိၣ်တဂၤန့ၣ် ကိးဝဲဒၣ်အမံၤလၢသရၣ်အၤဘြၤဟၣ်ဒီးအမၢနီၤ ခံပီၢ်, ခံဂၤတဂၤန့ၣ် နီၢ်အဲၣ်ဘှ့ၣ်ပစီထူပၢ် ဒီးပှၤဟံၣ်ဖိမၤစၢၤဝဲဒၣ်တပီၢ်, နီၤ သၢဂၤတဂၤန့ၣ် ယွၤဘျုးဒိၣ်ပၢ်ဒီးပှၤဟံၣ်ဖိမၤစၢၤတပီၢ် 20, နီၤ လွံၢ်ဂၤတဂၤန့ၣ် ထံမူခုၣ်ဖု ဒီးပှၤဟံၣ်ဖိမၤစၢၤဝဲဒၣ် 20, နီၤ ယဲၢ်န့ၣ် စီၤယိၤၡူပၢ်ဒီးပှၤဟံၣ်ဖိမၤစၢၤ 40, နီၤ ဃုန့ၣ် သရၣ်သးဒူဒီးပှၤဟံၣ်ဖိမၤစၢၤ 20, နီၤ နွံန့ၣ် သရၣ်မုၣ်ဖီဒၢလွဲမူမိၢ် ဒီးအပှၤဟံၣ်ဖိမၤစၢၤဝဲဒၣ် 10, နီၤ နီၣ်ဂံၢ်ဃိးန့ၣ် စီၤဆၢဘျုးဒိၣ်စိမၤစၢၤဝဲ 30, နီၤ နီၣ်ဂံၢ်ခွံန့ၣ် ပိၣ်လိၣ်ကိၣ်မိၢ်ဒီးပှၤဟံၣ်ဖိမၤစၢၤဝဲဒၣ် 60, နီၤ 10 န့ၣ် စီၤမီၤအ့ဒီးပှၤဟံၣ်ဖိမၤစၢၤဝဲဒၣ် 30, နီၤ 11 န့ၣ် လ့မူဖီပၢ်ဒီးပှၤဟံၣ်ဖိမၤစၢၤဝဲဒၣ် 60, နီၤ 12 န့ၣ် Austin Roberts မၤစၢၤဝဲဒၣ် 60, နီၤ 13 န့ၣ် နီၢ်တၢ်မုာ်အဝၤသးဘိ မၤစၢၤဝဲဒၣ်တပီၢ်, ဝံၤဘျီန့ၣ် 14 န့ၣ် ဖါစီၤဒါမၤစၢၤဝဲတပီၢ်, နီၤ 15 န့ၣ် သးပှၢ်အဲၣ်ဘှ့ၣ်ပစီထူဖု မၤစၢၤဝဲဒၣ် 60, 16 န့ၣ် အကတၢၢ်တဂၤနီၤ သးပှၢ်ရ့ကိးမၤစၢၤဝဲဒၣ်တပီၢ်န့ၣ်လီၤ. နီၤ ပာ်ဖှိၣ်ခဲလၢာ် 120, 120 ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ ပှၤတီခိၣ်ရိၣ်မဲ နီၤ ကီၢ်ဒိၣ်လါဆှံန့ၣ် မၢလီၤဃာ်ယၤဒ်အံၤ, နီၤ တဲဝဲဒၣ်မၢဟ့ၣ်လီၤဝဲဖုဘီကၠီၤဟဲန့ၣ် 10,000, နီၤ ခံခါတခါန့ၣ် ဟ့ၣ်လီၤဝဲသုးခိၣ်တၢ်ဘံၣ်န့ၣ် 50,000, နီၤ ဝံၤဘျီဆူမဲာ်ညါတခါန့ၣ် ဟ့ၣ်လီၤသုးခိၣ်ပိာ်မံန့ၣ် 70,000, ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် ဟ့ၣ်လီၤသိၣ်ဒူ လၢအဟ့ၣ်လီၤသးသ့ၣ်တဖၣ်အဟံၣ်ဖိဃီဖိန့ၣ် 800,000, ဝံၤဘျီန့ၣ် အကတၢၢ်တခါန့ၣ် ဟ့ၣ်လီၤသုးခိၣ်ကိလိ နီၤ လၢကနဲလ့န့ၣ် 800,000, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ် 2817 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီတဝၢ Green Forest, Arkansas ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ကီၢ်ဒိၣ်လါဆှံ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီး အဖုဖိနီၤ တၢ်ဘၢၣ်တီၤန့ၣ်အိၣ်တဂၤဒံးဧါ. တၢ်ဘၣ်ဘျီအဝဲအလဲၤတလၢက့ၤတလၢ, အခီပညီ လၢတၢ်မဲာ်ညါဒိၣ်တဃဲအီၤစ့ လၢတၢ်လီၢ်ခံအီၤစ့တပၢၢ်ထီၣ်ဒံးဘၣ် ကန့ၣ်ဘၣ်ကွၢ်မဲာ်ထံတစဲးဖိနီၤ. ဆူမဲာ်ညါတဒူၣ်ဒီးန့ၣ် အအံၤတဂၤအံၤနီၤ ပကိးဝဲဒၣ်လၢနီၢ်ဒါလ့ပၢ် ဒီးပှၤဟံၣ်ဖိဃီဖိနီၤ အဝဲဒၣ်လၢညါန့ၣ် မ့ၢ်တ့ၢ်ပှၤသုးက့ယဲၢ်ဖိတဂၤစ့ၢ်ကီးနီၤ. အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 21,586 ဘး ဒီး 77 စတၢၣ်, အ 77 စတၢၣ်ဟါန့ၣ် ပှၤတဟ့ၣ်ယၤဘၣ်နီၤ, ပှၤဟ့ၣ်ဝဲဒၣ် 21,586 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် နီၢ်ဒါလ့ပၢ်အဝဲဒၣ် အဝံသးစူၤနီၢ်ဒါလ့ပၢ်န့ၣ် အိၣ်ဝဲဒၣ်လၢ Owensboro နီၤ လၢ Kentucky လၢကီၢ်အမဲရကၤ, အဝဲဒၣ်မၢလီၤဃာ်ယၤဒ်အံၤနီၤ, တဲဝဲဒၣ်ဟ့ၣ်လီၤသုးက့ယဲၢ်နီၤ အပ့ၢ်တဘှဲပှ့ၤနီၤ, ယဆိကမိၣ်သးကမ့ၢ်လၢတၢ်ချံတၢ်သၣ်လီၤနီၤ, မၢမၤစၢၤဝဲဒၣ် 200,000 တီတီနီၤ, ဝံၤဘျီအစ့န့ၣ် အိၣ်တ့ၢ်က့ၤဝဲဒၣ် 10,586 ဘးန့ၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်နီၢ်ဒါလ့ပၢ်နီၤ ဒီးအပှၤဟံၣ်ဖိဃီဖိသ့ၣ်တဖၣ် မၤစၢၤဝဲဒၣ်သုးက့ယဲၢ်န့ၣ်လီၤ. ဒီးအဝဲဒၣ်အိၣ်ဝဲဒၣ်လၢ Owensboro, Kentucky ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး ဆူမဲာ်ညါတဒူၣ်ကဒီးန့ၣ် အံၤတဒူၣ်အံၤန့ၣ် အဝဲ ဆဲးကျိးလိာ်သးဒီးယၤန့ၣ် Facebook ခံဖျၢၣ်နီၤ, တိခိၣ်တဖျၢၣ်န့ၣ် အဝံသးစူၤတကိးဖျါအ Facebook မံၤဘၣ်နီၤ, အကစၢ်တအဲၣ်ဝဲဒၣ်ဘၣ်. ဘၣ်ဆၣ်နာ်က့န့ၣ်ဒီး အဝဲပှၤလၢအမၤစၢၤတၢ်န့ၣ် ကိးဝဲဒၣ်ဒ်အံၤ, ဒီပုၢ်ဝဲၢ်လၢအမဲရကၤနီၤ, အိၣ်ဝဲဒၣ်လၢဝ့ၢ် Saint Paul နီၤ, Minnesota, အဝဲဒၣ်ပကိးအမံၤလၢ Cherry ဒီး Wista နီၤ, အပှၤဟံၣ်ဖိဃီဖိ အတၢ်မၤစၢၤတဘျီညါအံၤန့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့န့ၣ် အ receipt ခံဘ့ၣ်, တိခိၣ်တဘ့ၣ်န့ၣ် 2,70,450 ဒီးအစတၢၣ် 70, အစတၢၣ် 70 ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 2,70,450 တီတီ, ဒီးခံဘ့ၣ်တဘ့ၣ်န့ၣ် ဆှၢဃီၤဝဲဒၣ်စ့ 2,70,476 ဘး ဒီးအစတၢၣ် 80, အစတၢၣ် 80 သနာ်က့ဒီး တန့ၢ်ဘၣ်က့ဘၣ်နီၤ, န့ၢ်ဘၣ်ဝဲဒၣ် 2,70,476 ဘး, ပာ်ဖှိၣ်အဝဲ receipt ခံဘ့ၣ်န့ၣ် န့ၢ်ဝဲဒၣ်စ့ 5,49,027 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် Cherry အဝဲဒၣ်ကဲပှၤလၢအဆဲးကျိးလိာ်သးဒီးယၤနီၤ, ဒီးအဝဲဒၣ်မ့ၢ်ပှၤလၢအမၤစၢၤတၢ်လၢတၢ်တဘျီညါအံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤသုးက့တၢန့ၣ် အတၢ်အီၣ်ပှ့ၤ 25,000, ဝံၤဘျီန့ၣ် တၢ်ချံတၢ်သၣ်ပှ့ၤန့ၣ် 50,000 နီၤ, အဝဲန့ၣ်သုးက့တၢ, ဒီးသုးက့ခံန့ၣ် မၤစၢၤဝဲဒၣ်တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤ 50,000, သုးက့သၢန့ၣ် တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤန့ၣ် 50,000, သုးက့လွံၢ်န့ၣ် တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤန့ၣ် 50,000, သုးက့ယဲၢ်န့ၣ် တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤ 50,000, သုးက့ဃု တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤ 50,000, သုးက့နွံ တၢ်အီၣ်တၢ်အီပှ့ၤ 25,000, တၢ်ချံတၢ်သၣ်ပှ့ၤ 50,000, ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 24,027 ဘး, အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Cherry ဒီး Wista ဒီးအပှၤဟံၣ်ဖိဃီဖိ အတၢ်မၤစၢၤ အဝဲအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ အံၤတဂၤအံၤနီၤ အဝဲဒၣ်ကိးဝဲဒၣ်ဒ်အံၤနီၤ Oakland, California ကညီတၢ်ရ့လိာ်မုာ်လိာ်တၢ်အိၣ်ဖှိၣ်ဖိတဖၣ်အတၢ်မၤစၢၤ ဆှၢဃီၤဝဲဒၣ်စ့န့ၣ် 6,189 ဘး ဒီးအစတၢၣ် 40, စတၢၣ် 40 ခါန့ၣ် တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 6,189 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ်ဟ့ၣ်မၤစၢၤသိၣ်ဒူ လၢအဟ့ၣ်လီၤအသးသမူဖဲသီၣ်လဲၤထၣ်တၢ်ဒုးသၢဂၤန့ၣ် တဂၤ 30,000, သၢဂၤန့ၣ် ကဲထီၣ်ဝဲဒၣ်စ့ 90,000, ဆူမဲာ်ညါတခါန့ၣ် မၤစၢၤသိၣ်ဒူလၢအဘၣ်ဒိဖဲသီၣ်လဲၤထၣ်တၢ်ဒုးသၢဂၤ, တဂၤ 30,000, ကဲထီၣ်ဝဲဒၣ်စ့န့ၣ် 90,000, ဆူမဲာ်ညါတခါန့ၣ် မၤစၢၤကမျၢၢ် ပှၤဘၣ်ကီဘၣ်ခဲပှၤစံၣ်ပယီၤလၢသုးက့ယဲၢ်သ့ၣ်တဖၣ်န့ၣ် 20000 ဝံၤဘျီန့ၣ်ဒီးအကတၢၢ်တခါန့ၣ် သုးက့ယဲၢ် သုးဖိတၢ်အီၣ်ပှ့ၤ ကသံၣ်ကသီပှ့ၤ 220,000 န့ၣ်လီၤ. ဝံၤဘျီအစ့န့ၣ်အိၣ်တ့ၢ်က့ၤ 18.9 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ် Oakland, California ကညီတၢ်ရ့လိာ်မုာ်လိာ်တၢ်အိၣ်ဖှိၣ်ဖိတဖၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. အကတၢၢ်တဂၤ, အကတၢၢ်တဂၤန့ၣ် အအံၤတဒူၣ်အံၤ ဆှၢဃီၤဝဲဒၣ်စ့ပှၤကညီခဲလၢာ်န့ၣ် ခွံဂၤ ဒီးပှၤခွံဂၤအံၤန့ၣ် အိၣ်ဝဲဒၣ်လၢ New Bern လၢ North Carolina ကီၢ်အမဲရကၤန့ၣ်လီၤ. ဆှၢဃီၤဝဲဒၣ်စ့လၢယစုပူၤ 206,269 ဘး, 206,269 ဘး, ဒီးပှၤမၤစၢၤတၢ်န့ၣ် အိၣ်ဝဲဒၣ်ခွံဂၤနီၤ, တိခိၣ်တဂၤန့ၣ် ပကိးဝဲဒၣ် ဖးမုၢ်ယူၢ်ပၢ် မၤစၢၤဝဲဒၣ် 2020, ဝံၤဘျီန့ၣ်ဒီး ဆူမဲာ်ညါတဂၤ ဖးမုၢ်ယူၢ်ဖု မၤစၢၤဝဲဒၣ်တပီၢ်, သၢဂၤတဂၤ မီၤထူ မၤစၢၤဝဲဒၣ်တပီၢ်, လွံၢ်ဂၤတဂၤ စီၤထ့ မၤစၢၤဝဲဒၣ် 80, ယဲၢ်ဂၤတဂၤန့ၣ် နၢ်ထိ မၤစၢၤဝဲဒၣ်တပီၢ်, ဃုဂၤတဂၤန့ၣ် အီၣ်နၢ် မၤစၢၤဝဲဒၣ် 50, နွံဂၤတဂၤန့ၣ် နီၢ်ကီၢ်ထူ မၤစၢၤဝဲဒၣ်တပီၢ်, ဃိးဂၤတဂၤန့ၣ် လ့ဝါ မၤစၢၤဝဲဒၣ် 50, ခွံဂၤတဂၤ လါခုၣ် မၤစၢၤဝဲဒၣ် 50 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲ ပှၤတီခိၣ်ရိၣ်မဲ မၢလီၤဃာ်ယၤဒ်အံၤ တဲဝဲဒၣ်မၤစၢၤသိၣ်ဒူလၢသံ ဒီးဘၣ်ဒိဃုဂၤ, ဖဲသီၣ်လဲၤထၣ်တၢ်ဒုးန့ၣ် တဂၤ 30,000, ဃုဂၤန့ၣ် ကဲဝဲဒၣ်စ့ 108,000, ဝံၤဘျီန့ၣ် ဆူမဲာ်ညါတခါန့ၣ် မၢဟ့ၣ်လီၤ ဖုဘီကၠီၤဟဲ ဒီးအသုးဖိသ့ၣ်တဖၣ်တၢ်အီၣ်ပှ့ၤန့ၣ် 60,000, ဝံၤဘျီန့ၣ် အိၣ်တ့ၢ်က့ၤ 22,669 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ်ဒူၣ်ဖိထၢဖိ ခွံဒူၣ်ခွံဂၤ အိၣ်ဝဲဒၣ်လၢ New Bern, North Carolina ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးလီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ တၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.